ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါ January 11 သီနီၤ 2024 နံၣ်အနံၤ ထံၣ်လိာ်သးယဝဲကညီတၢ်ကစီၣ်န့ၣ်လီၤ. တနံၤညါအံၤ ကတဲဘၣ်တၢ်ကစီၣ်လၢသုးက့ခံ ယံာ်ဒီးရှံကီၢ်ဆၣ်နီၤ ဖဲကွၢ်အိၣ် သဝီန့ၣ် ဒုၣ်ဒါသုးမီၤစိရိၤအိၣ်ဆီလီၤသးတၢ်လီၢ်တတီၤ တၢ်လၢနုာ်ခးဘၣ်နီၤ ဒုၣ်ဒါသုးမီၤစိရိၤသံ 15 ဂၤ တၢ်ကစီၣ်ပာ်ဖျါတခါနီၤ. ဒီးဖဲဖဲခိၣ်ကီၢ်ဆၣ် တၢ်ထီၣ်သ့န့ၢ်ဝဲဒုၣ်ဒါသုးမီၤစိရိၤအယဲၢ်စခါနီၤ သီခါတခါန့ၣ်မ့ၢ်ဝဲဒၣ်လၢ နၢ်စၣ်ဝ့ၢ်နီၤ တၢ်ဖီၣ်န့ၢ်ဝဲဒၣ်ဒုၣ်ဒါသုးမီၤစိရိၤအတၢ်မၤ 101 နီၤ အသုးခိၣ်မ့မ့ထွန်း တၢ်ကစီၣ်ပာ်ဖျါနီၤ. မ့ၢ်ဝဲတၢ်ကစီၣ်သ့ၣ်တဖၣ်န့ၣ်လီၤ. အကတဲဆိလၢသုးက့ခံလီၢ်ကဝီၤနီၤ ဖဲယံာ်ဒီးရှံကီၢ်ဆၣ်ကိးဖံးကွၢ်အိၣ်သဝီနီၤ ဒုၣ်ဒါသုးမီၤစိရိၤအိၣ်ဆီလီၤသး တၢ်လီၢ်တတီၤ ပှၤလဲၤနုာ်လီၤခးဝဲဒီး ဒုၣ်ဒါသုးမီၤစိရိၤအပှၤသုးဖိန့ၣ် သ့ၣ်ညါလၢသံဝဲ 15 ဂၤအိၣ်ဝဲဒၣ်အဂ့ၢ်န့ၣ်နီၤ မ့ၢ်ဝဲဒၣ်လၢ PDF ဗျူဟာသုးကျိၤတၢနီၤ မ့ၢ်ဖဲသုးကျိၤတၢပှၤဘၣ်မူဘၣ်ဒါတဂၤစံးဝဲအသိးသ့ၣ်ညါဘၣ်န့ၣ်လီၤ. တၢ်လီၢ်တၢ်ကျဲန့ၣ် မ့ၢ်ဝဲလၢပကိကီၢ်ဒိၣ်တအိၣ်ကီၢ်ရ့ၣ်မးနီၤ ဖဲယံာ်ဒီးယံာ်ကီၢ်ဆၣ်အပူၤန့ၣ် ဖဲကွၢ်အိၣ်သဝီန့ၣ် တၢ်လီၢ်တတီၤန့ၣ် တၢ်ဒုးကဲထီၣ်ဝဲဒၣ်ဒုၣ်ဒါသုးမီၤစိရိၤသံဝဲဒၣ် 15 ဂၤန့ၣ်လီၤ. ဖဲမဟါတနံၤနီၤ လါ January 9 လၢအပူၤကွံာ်လါ January 9 သီနီၤ ဂီၤခီ 5 နၣ်ရံၣ်မံးနံး 30 အဆၢကတီၢ်န့ၣ်နီၤ ဖဲယံာ်ဒီးရှံကီၢ်ဆၣ် ကွၢ်အိၣ်သဝီဒီး ယွၤသဝီလၢထံထၣ်တကပၤနီၤ မ့ၢ်ဝဲလၢသယဲၢ်အသဝီကိးပူၤနီၤ ဒုၣ်ဒါသုးမီၤစိရိၤအိၣ်ဆီလီၤသးတၢ်လီၢ်တတီၤန့ၣ် ပှၤနံၤသုးကျိၤဒီးနီၤ သုးပာ်ဖှိၣ်သုးကျိၤသ့ၣ်တဖၣ်လဲၤနုာ်လီၤခးဝဲတဘျီဃီဒီး တၢ်ခးလိာ်သးန့ၣ် ကတံာ်တာ်ဝဲဒၣ် 2 နၣ်ရံၣ် 2 နၣ်ရံၣ်ဃၣ်ဃၣ်န့ၣ်လီၤ. ဒီးဒုၣ်ဒါသုးမီၤစိရိၤတကပၤန့ၣ် သ့ၣ်ညါဝဲဒၣ်သံဝဲဒၣ် 15 ဂၤ အစှၤကတၢၢ်အိၣ်ဝဲဒၣ်ဒီးနီၤ ဒီးဘၣ်ဒိဘၣ်ထံးဝဲဒၣ်အါဂီၢ်န့ၣ် သ့ၣ်ညါဘၣ်န့ၣ်လီၤ. ကွၢ်အိၣ်သဝီကိးပူၤန့ၣ်နီၤ ဒုၣ်ဒါသုးမီၤစိရိၤန့ၣ် အိၣ်ဒံးဝဲမးနီၤ ပှၤလဲၤထီၣ်ခးဝဲစ့ၢ်န့ၣ် အဝဲဆီလီၤသးဖဲန့ၣ် အိၣ်ဝဲကအါက့နီၤ ဒီးဖဲတၢ်ခးဝံၤန့ၣ်နီၤ ဒီးတၢ်ခးဝံၤဒီးဖဲမဟါတနံၤလၢလါ December အသီ 10 နာ်က့န့ၣ် တၢ်ဒုးတစဲးကဲထီၣ်လၢၤဘၣ်နီၤ. ဒီးဒုၣ်ဒါသုးမီၤစိရိၤဟဲမၤအါထီၣ်ဒီးအဂံၢ်အဘါန့ၣ် ဟဲမၤအါထီၣ်ဝဲအဂံၢ်အဘါ အိၣ်ဝဲဒၣ်ဒီးနီၤ အဝဲဒၣ် အဝဲသ့ၣ်အိၣ်ဝဲတၢ်လီၢ်တၢ်လူၢ်ခိၣ်သ့ၣ်တဖၣ်န့ၣ်မးနီၤ တၢ်လူၢ်ထီသ့ၣ်တဖၣ်န့ၣ် ဟဲမၤအါထီၣ်ဝဲအဂံၢ်အဘါန့ၣ် အိၣ်ဝဲဒၣ်န့ၣ် ပှၤသ့ၣ်ညါဝဲဒၣ်န့ၣ်လီၤနီၤ. တၢ်ဒုးအဝဲန့ၣ်နီၤ စးထီၣ်လၢဂီၤခီ 11 နၣ်ရံၣ် တၢ်ဒုးစဲးကဲထီၣ်ဝဲဒၣ် ပှၤရှဲပျီလီၢ်ကဝီၤ ပှၤထီၣ်ရှဲတၢ်လီၢ်အိၣ်စ့ၢ်ကီးမးနီၤ. ဘၣ်ဆၣ်သနာ်က့န့ၣ် ဒုၣ်ဒါသုးမီၤစိရိၤခီန့ၣ် လၢမုၢ်ဟါလီၤခီတပၤန့ၣ် ခးတပျုၢ်တပျီၤကျိဖးဒိၣ်နီၤ ခးဝဲဒၣ်အါဂီၢ်ဒီးဖဲ မ့ၢ်ဝဲဒၣ်လၢ နေပြည်တော် နီၤ PDF အ ဗျူဟာ 1 နီၤ ကီၢ်ဒုးယၤရဲၣ်ကျဲၤတၢအသုးကျိၤနီၤ ပှၤဘၣ်မူဘၣ်ဒါတဂၤစံးဝဲအသိးသ့ၣ်ညါဘၣ်န့ၣ်လီၤနီၤ. တၢ်ဒုးအဝဲန့ၣ်နီၤ ဖဲစွၤဝ့ၢ်နီၤ ဒုၣ်ဒါသုးမီၤစိရိၤမ့ၢ်ဝဲဒၣ်လၢ ခီၣ်ချ့သုးရ့ၣ် 19 အသုးရ့ၣ်တဖၣ်န့ၣ် ခးတပျုၢ်တပျီၤ 120 မမ ကျိဖးဒိၣ် လၢသဖန်းစင်သဝီဒီးနီၤ လၢကွၢ်အိၣ်သဝီအဘၢၣ်စၢၤနီၤ ကျိဖးဒိၣ်လီၤတဲာ်ဖဲန့ၣ်အိၣ်ဝဲဒၣ်ဖျၢၣ် 10 အစှၤကတၢၢ်အိၣ်ဝဲဒၣ်ဒီးနီၤ တကးဒံးဘၣ် တၢ်ဒုးဝံၤအလီၢ်ခံန့ၣ်နီၤ ဖဲယံာ်တၢ်ရှ့ကီၢ်ဆၣ် ယံာ်တၢ်ရှ့ဝ့ၢ်ပူၤနီၤ ဖဲအောင်ချမ်းသာသဝီ ဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ် အဝဲဒၣ် ဒုၣ်ဒါသုးမီၤစိရိၤန့ၣ် အဝဲဒၣ် ခးတယာ်ဝဲလၢ တၢ်ဖီၣ်စုကဝဲၤဖိသ့ၣ်တဖၣ်နီၤ ဝဲ တၢ်ပၢဆှၢကရူၢ်ကရၢဖိတဖၣ် ဂုၤဝဲလီၢ်ခံ ဂုၤဝဲလီၢ်ခံ တၢ်ကလီၢ်သ့ၣ်တဖၣ်မး ခးတယာ်ဝဲဒၣ်န့ၣ် ခးကၠိဝဲဒၣ် 81 မမ ကျိဖးဒိၣ်အဖျၢၣ် 10 စှၤကတၢၢ်အိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. တၢ်ဒုးအဝဲန့ၣ်မ့ၢ်ဝဲဒၣ်လၢ ပဝၤနံၤသုးကျိၤမး အဝဲဒၣ်ခိၣ်ဖၢၣ်ဂီၤသုးကျိၤနီၤ ဒီးကံကိးအသုးကျိၤဒီး နေပြည်တော် PDF အဝဲဒၣ် အသုးရ့ၣ် 1501 နီၤ အသုးဒ့လွံၢ်နီၤ သ့ၣ်တဖၣ်န့ၣ် ပာ်ဖှိၣ်မၤသကိးဝဲဒၣ်ဒီး လဲၤခးဝဲဒၣ်ဒုၣ်ဒါသုးမီၤစိရိၤအိၣ်ဝဲဒၣ်န့ၣ်လီၤနီၤ. ဒီးပဝဲဒၣ်တၢ်ပၢဆှၢကရူၢ်တပၤန့ၣ် အတၢ်ဘၣ်ဒိဘၣ်ထံးတအိၣ်ဝဲနီတဂၤဘၣ်ဒီး ဂုၤက့ၤဝဲလီၢ်ခံန့ၣ်ဂ့ၤမးဘၣ်န့ၣ် ပဝၤနံၤသုးကျိၤ ထုးထီၣ်လီၤဝဲတၢ်ကစီၣ်အသိးသ့ၣ်ညါဘၣ်န့ၣ်လီၤ. သုးက့ခံလီၢ်ကဝီၤတၢ်ဒုးကစီၣ်ဖဲထီၣ်ကိးမုၢ်နံၤလီၤနီၤ. တဘျီယကစးတဲဒၣ်လၢကရနံၤကီၢ်စဲၣ်နီၤ. ကရနံၤကီၢ်စဲၣ်မ့ၢ် အနုာ်လီၤဝဲလၢယိၤဒိၣ်ကီၢ်စဲၣ်ပူၤနီၤ, ယိၤဒိၣ်ကလံၤထံးနီၤ. ယဒိကလံၤထံးနီၤ ရှမ်းပြည်တောင်ပိုင်းနီၤ တၢ်ကစီၣ်န့ၣ်လၢကွဲးလီၤလၢခိၣ်တီန့ၣ် breaking news မ့ၢ်နီၤ တၢ်ကစီၣ်ကိၢ်ကိၢ်လၢၤလၢၤလီၤနီၤ ဖဲခိအဝ့ၢ်နီၤ ဒုၣ်ဒါသုးမီၤစိရိၤအ ရဲစခန်း တၢ်လီၢ်တတီၤန့ၣ် ပဝဲဒၣ်တၢ်ပၢဆှၢကရူၢ်သ့ၣ်တဖၣ်လဲၤထီၣ်သ့န့ၢ်ဝဲဒၣ်ဒီးနီၤ ဒုၣ်ဒါသုးမီၤစိရိၤတၢ်လီၢ်တၢ်ကျဲလၢအရူအတ့သ့ၣ်တဖၣ်န့ၣ် ပှၤ ထိန်းချုပ် ဝဲဒၣ်လံနီၤ ယိၤဒိၣ်ကလံၤထံးနီၤ ဖဲဖဲခိအဝ့ၢ် ဖဲဖဲခိကီၢ်ဆၣ်အကိပူၤ ဒုၣ်ဒါသုးမီၤစိရိၤအ ရဲစခန်း တၢ်လီၢ်တတီၤန့ၣ် ပဝဲဒၣ်တၢ်ပၢဆှၢကရူၢ်ကရၢ သုးပာ်ဖှိၣ်တသ့မၤဝဲတၢ်ထီၣ်ဒုးလၢတၢလွံၢ်ဖျၢၣ်မ့ၢ်နီၤ အထီၣ်ထီၣ်ဒုးန့ၣ် ထီၣ်သ့ဝဲဒၣ် အိၣ်ဝဲဒၣ်န့ၣ်လီၤနီၤ ဖဲဖဲခိအဝ့ၢ် အဝဲဒၣ်ဒုၣ်ဒါသုးမီၤစိရိၤအ မြို့မရဲစခန်း နီၤ အဝ့ၢ်အဝဲဒၣ် ရဲစခန်း ဖးဒိၣ်တၢ်လီၢ်တတီၤဒီး ဒုၣ်ဒါသုးမီၤစိရိၤ အစုဒုၣ်စုတီၤဖီလာ်အရူအတ့သ့ၣ်တဖၣ်မ့ၢ်နီၤ ဖဲအပူၤကွံာ် ဖဲမဟါတနံၤလါ January အသီ 10 နီၤ တၢ်လဲၤထီၣ်သ့န့ၢ်ဝဲဒၣ်အိၣ်ဝဲဒၣ်န့ၣ် မ့ၢ်လၢ ဖဲခိ PDF အသုးရ့ၣ် သုးပာ်ဖှိၣ်သ့ၣ်တဖၣ်ဒီး တၢ်ပၢဆှၢကရူၢ်သုးသ့ၣ်တဖၣ်န့ၣ် ပာ်ဖှိၣ်မၤသကိးလဲၤထီၣ်သ့န့ၢ်ဝဲဒၣ်န့ၣ် သ့ၣ်ညါဘၣ်ဝဲဒၣ်န့ၣ်လီၤ. ဒီးတၢ်ဒုးအတၢ်အိၣ်သးတခီန့ၣ် ပှၤသ့န့ၢ်ဝဲခီန့ၣ် အသ့စ့ၣ်န့ၣ် တဲဝဲဒၣ် တၢ်တသ့ၣ်ညါဒံးဘၣ်နီၤ. ကန့ၣ်အဃိ တၢ်ပၢဆှၢကရူၢ်လၢ ပှၤမၤဒူမၤဒါသ့ၣ်တဖၣ်န့ၣ် ထုးထီၣ်ဒီးလီၤတၢ်ကစီၣ်တအိၣ်ဝဲဒံးဘၣ်န့ၣ်လီၤ. မ့ၢ်တၢ်ကစီၣ်လၢအဂ့ၤဒီးနီၤ ထီၣ်သ့န့ၢ်ဝဲဒၣ် ရဲစခန်း တၢ်လီၢ်ဖဲန့ၣ်တတီၤန့ၣ် လၢဝဲဒၣ် ကရံၣ်နံၤပၢပြးလီၢ်ကဝီၤ ယမ့ၢ်တဲနီၤ မ့ၢ်ဝဲဒၣ်လၢတဲ ယိၤဒိၣ်ကလံၤထံးနီၤ တမ့ၢ်လၢ ရှမ်းမြောက် မ့ၢ်လၢ ရှမ်းတောင် တဘၣ်နီၤ အဝဲဒၣ်တၢ်ထီၣ်သ့န့ၢ်ဝဲ ရဲစခန်း တၢ်လီၢ်တတီၤပာ်ဖျါဝဲဒၣ်န့ၣ်လီၤနီၤ. ဘျီယကစးတဲပၠးဘၣ်ဒၣ်လၢ ဒုၣ်ဒါသုးမီၤစိရိၤ အတၢ်မၤမူဒီးပှၤဖီၣ်န့ၢ်ဝဲနီၤ ဖဲနၢ်စၣ်အဝ့ၢ်ဒီး ဒုၣ်ဒါသုးမီၤစိရိၤ အတၢ်မၤမး 101 နီၤ အသုးရ့ၣ်ဝဲၤလီၢ်ခိၣ်သ့ၣ်အသုးခိၣ်ဒိၣ်တဂၤန့ၣ် မံၤမ့ၢ်လၢ ဗိုလ်မှူးချုပ် နီၤ မင်းမင်းထွန်းန့ၣ် TNLA ဖီၣ်န့ၢ်ဝဲနီၤ တၢ်ကစီၣ်ပာ်ဖျါ ဒီး သုးခိၣ်ဒိၣ်တဂၤ တဲဝဲဒၣ် မင်းအောင်လှိုင် မး တဲဝဲ မင်းအောင်လှိုင် ဒီး စိုးဝင်း သ့ၣ်တဖၣ်န့ၣ် ဆၢကတီၢ်ခဲခါအံၤန့ၣ်နီၤ အဝဲဒၣ် မၤဝဲဒၣ်တၢ် ထီၣ်ဒုး အဝဲဒၣ်မၤဝဲ ဆၢကတီၢ်ခဲအံၤ မ့ၢ်လၢ မင်းအောင်လှိုင် ဒီး စိုးဝင်း သ့ၣ်တဖၣ်မးနီၤ မၤတၢ် သရီတပါဝဲဒၣ် ကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ်နီၤ ကဲဝဲဒၣ်လၢ စစ်ရာဇဝတ်မှု နီၤ မၤတလၢတလိၣ်တၢ်ကၢ်တခီန့ၣ် ခဲအံၤန့ၣ် မ့မ့ၢ်လၢအဝဲဃီန့ၣ် ဃ့ဝံသးစူၤဝဲဒၣ် ကမျၢၢ်ထံဖိကီၢ်ဖိနီၤ မ့မ့ၢ်လၢ တၢ်မၤမူရၤမးနီၤ ယိၤဒိၣ်ကလံၤစိးနီၤ လၢနၢ်စၣ်အဝ့ၢ် မ့ၢ်ဝဲဒၣ်လၢ အဝဲဒၣ်အတၢ်မၤ 101 နီၤ အခီၣ်ချ့သုးရ့ၣ် အသုးခိၣ်ဒိၣ်မံၤလၢ ဗိုလ်မှူးချုပ် မင်းမင်းထွန်း နီၤ တၢ်တဂၤအံၤန့ၣ် TNLA ဖီၣ်ဃာ်န့ၢ်ဝဲ အိၣ်ဝဲဒၣ်န့ၣ် ထုးထီၣ်လီၤတၢ်ကစီၣ်အသိးသ့ၣ်ညါဘၣ်န့ၣ်လီၤနီၤ. ဗိုလ်မှူးချုပ် မင်းမင်းထွန်း တဂၤန့ၣ် အဝဲဒၣ် အဝဲတဲဝဲဒၣ် မင်းအောင်လှိုင် ဒီး စိုးဝင်း မးနီၤ တၢ်ဆၢကတီၢ်ခဲအံၤန့ၣ် လၢပမၤဝဲတၢ်ထီၣ်ဒုးသ့ၣ်တဖၣ်အံၤ ပှၤတၢ်ဒုးသ့ၣ်တဖၣ်န့ၣ် မ့ၢ်လၢတၢ်ဒုးလၢအတလၢတလိၣ်မးနီၤ ပမၤနၢၤအီၣ်ဃီၣ်ဝဲဒၣ် အဝဲဒၣ် ထံဖိကီၢ်ဖိနီၤ ကလုာ်ဒူၣ်ဖိအကနၣ်အဃိန့ၣ် အဝဲဒၣ် သုတမၤတလၢတလိၣ်တရံးန့ၣ် အဝဲသ့ၣ်ဃ့ကညးဘၣ်ဝဲကမျၢၢ်ထံဖိကီၢ်ဖိနီၤ အဝဲသ့ၣ်မၤလၢသုးခိၣ်ဒိၣ်န့ၣ် ဃ့ကညးကမျၢၢ်ထံဖိနီၤ တၢ်ကစီၣ်ပာ်ဖျါနီၤ ပာ်ဖျါဝဲန့ၣ်လီၤနီၤ. လၢအပူၤကွံာ် 2023 လါ December 15 သီနီၤ ဖဲယိၤဒိၣ်ကလံၤစိး နၢ်စၣ်အဝ့ၢ် ဒုၣ်ဒါသုးမီၤစိရိၤအသုးကလၢၤတၢ်လီၢ်တတီၤန့ၣ် ပှၤလဲၤထီၣ် TNLA လဲၤထီၣ်သ့န့ၢ်ဝဲလီၢ်ခံနီၤ ဒုၣ်ဒါသုးမီၤစိရိၤ အတၢ်မၤမူန့ၣ် အစံၣ်ဖျိထီၣ်ဝဲန့ၣ်ဘၣ်နီၤ ဖဲန့ၣ်အခါန့ၣ် အစံၣ်တဖျိခီန့ၣ် ခဲအံၤန့ၣ် ပဖီၣ်လၢခံဘျီဖီၣ်ချုးမးနီၤ ခဲန့ၣ်ပဖီၣ်ချုးအဃိန့ၣ် ခဲအံၤန့ၣ် ဃ့ကညးဒီးထံဖိကီၢ်ဖိလၢအဝဲသ့ၣ်တၢ်ဖံးလၢ အပူၤတ့ၢ်ဝဲတၢ်ဖံးတၢ်မၤလၢအမၤသ့ၣ်တဖၣ်နီၤ တၢ်ဖံးတၢ်လၢအဝဲသ့ၣ် အသုးခိၣ်တဂၤမၤဝဲမးနီၤ ခီပညီ အဝဲဒၣ်ကဲဝဲတၢ်မၤမူနီၤ ဟ့ၣ်ဝဲတၢ်ကလုၢ်လၢပှၤဘၣ်ခးလီၤကျိဖးဒိၣ်လၢ ဒူပူၤသဝီပူၤနီၤ ဒီးဃ့ဝဲတၢ်မၤစၢၤလၢကဘီယူၤသ့ၣ်ဟဲတၢၤလီၤမ့ၣ်ပိၢ်တဘၣ်ဝဲဒၣ်ကမျၢၢ်ထံဖိကီၢ်ဖိဟံၣ်ဃီဟးဂီၤသ့ၣ်တဖၣ်န့ၣ် ခဲအံၤန့ၣ် အဝဲဒၣ် ဃ့ကညးဘၣ်ဝဲဒၣ်ကမျၢၢ်ထံဖိကီၢ်ဖိမးနီၤ တဲဒၣ်တၢ်ကစီၣ်ပာ်ဖျါန့ၣ် လၢသုးခိၣ်ဒိၣ်ကမံၤလၢမ့မ့ၢ်ထိၣ်နီၤ နဃ့ကညးနာ်က့နမၤဝဲဟီဒီး ဘၣ်ဒိဆါန့ၣ် နဃ့ကညးန့ၣ် တလိၣ်ပျၢ်တၢ်ကမၣ်ဘၣ်နီၤ တၢ်ကစီၣ်န့ၣ် ယကွၢ်ဘၣ်လံန့ၣ် အဝဲဒၣ်သ့ၣ်န့ၣ် မၤအၢမၤသီမၤတရီတပါဝဲဒၣ် ပဝဲဒၣ်ကမျၢၢ်ထံဖိကီၢ်ဖိရူၢ်ရူၢ်နီၤနီၤ အပှၤဖီၣ်မုၢ်ချၢဒီး အဝဲဃ့ကညးထီၣ်တၢ်ကန့ၣ် အခီပညီတအိၣ်ဘၣ်နီၤ နဘၣ်ကျဲၤလၢအဘၣ်ဃီလီၤမး ဘၣ်တဲနီၤ မ့ၢ်တဲဒၣ်တၢ်ကတိၤအကါန့ၣ် ကလဲၤဒၣ်လၢ အဝဲဒၣ် ဝစံးကၣ်နီၤနီၤ ဒ်ကတဲဆူးတဲဆါတၢ်ဝဲဒၣ် အနီၢ်နီၢ်န့ၣ် နဖီၣ်မုၢ်န့ၣ် ကဲတၢ်မၤမူနီတဂၤညါန့ၣ် အဝဲ ဟ့ၣ်လီၤတၢ်ကလုၢ်န့ၣ် အဖိအလံၤသ့ၣ်တဖၣ်န့ၣ် ခးတပျုၢ်တပျီၤကျိဖးဒိၣ်ဘၣ်သံဝဲကမျၢၢ်ထံဖိကီၢ်ဖိဘၣ်ဟးဂီၤဝဲဘၣ်ဃီနီၤ တုၤလၢတနၢၤလၢ်လီၤ စံၣ်ဖျိပဖီၣ်ချုးလီၤဒီး ဃ့ဝံသးစူၤဃ့ညါန့ၣ် အခီပညီတအိၣ်ဘၣ် တ တလိၣ်ဒိကနၣ်ဘၣ်နီၤ, ယအဲၣ်ဒိးတဲပၠးန့ၣ်လီၤနီၤ ယဲဒုး တဘျီန့ၣ် အဝဲဃီန့ၣ် တဲဝဲဒၣ်မး, ဃ့ထီၣ်ဃဲၤညါထီၣ်ဝဲလၢတဲ မင်းအောင်လှိုင် မးနီၤ, သုးခိၣ်ကျၢၢ် အဝဲဒၣ် မင်းအောင်လှိုင် ဒီး အဝဲဒၣ်သုးခိၣ်ကျၢၢ်ခံဂၤဒီး မ့ၢ်လၢ စိုးဝင်း မးနီၤ, ဒီးသုးခိၣ်သုးနၢ်လၢဂၤသ့ၣ်တဖၣ်မးနီၤ, အဝဲဒၣ် ဃ့ထီၣ်ဝဲမး, သုတမၤတလၢတပျီၤဒီး တၢ်ထီၣ်ဒုး တၢ်မၤအၢမၤသီဝဲဒၣ် ကမျၢၢ်ထံဖိကီၢ်ဖိဘၣ်န့ၣ်မးနီၤ, ကန့ၣ်အဃိန့ၣ် လၢပှၤသ့ၣ်တဖၣ်အခၢၣ်စးန့ၣ် အဝဲန့ၣ် ဃ့ကညးထီၣ်ဝဲကမျၢၢ်ထံဖိကီၢ်ဖိန့ၣ်နီၤ, မ့ၢ်လၢတၢ်မၤ 101 အသုးခိၣ်ဒိၣ်အမံၤလၢ မင်းမင်းထွန်း တဂၤစံးဝဲဒၣ်န့ၣ်လီၤနီၤ. ကန့ၣ်ဃ့ကညးထီၣ်ဒ်သိးပတဲန့ၣ် ဃ့ကညးထီၣ်လၢ မင်းအောင်လှိုင် ခၢၣ်စးဂ့ၤ မတၤခၢၣ်စးဂ့ၤ, တလိၣ်ပျဲပူၤတၢ်ကမၣ်နီတစဲးဘၣ်နီၤ အဲၣ်ဒိးတဲလီၤနီၤ. တဲဝဲဒၣ် ကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် အဝဲခးလီၤကျိဖးဒိၣ်ဝဲဒ်သိးပတဲမးနီၤ, ခးကျိဖးဒိၣ်ဒီး အဝဲဒၣ်ကဘီယူၤသ့ၣ်တဖၣ်န့ၣ် ဃ့ဝဲတၢ်မၤစၢၤ ကဘီယူၤန့ၣ်ဟဲတၢၤလီၤ တၢ်ဟဲခးကျိဖးဒိၣ်အဃိန့ၣ်နီၤ အဝဲဒၣ်ဘၣ်သံဝဲကမျၢၢ်ထံဖိကီၢ်ဖိအိၣ်နီၤ, ဘၣ်ဟးဂီၤဝဲကမျၢၢ်ထံဖိကီၢ်ဖိဟံၣ်အဃီနီၤ, တၢ်သ့ၣ်တဖၣ်န့ၣ် အဝဲန့ၣ် ဝန်ချတောင်းပန် နီၤ ခီပညီ အဝဲဒၣ်ဃ့ကညးထီၣ်မးနီၤ, တၢ်လၢ ဝန်ချတောင်းပန် န့ၣ် တၢ်လၢ ဝန်ချ န့ၣ် ချံလီၤအခီၣ်ဒီး တီကီလ့ၣ်လီၤ တဲဝဲညီတၢ်ကတိၤနီၤ, အဝဲဒၣ်တၢ်ကတိၤလၢအခီပညီန့ၣ် တီကီလ့ၣ်လီၤသးဒီး ဃ့ကညးထီၣ်ဝဲဒၣ် ကမျၢၢ်ထံဖိကီၢ်ဖိအိၣ်ဒၣ်န့ၣ် စံးဝဲဒၣ်န့ၣ်လီၤနီၤ. ဒ်သိးပတဲလီၤ တလိၣ်ကနၣ်ဘၣ်နီၤ, ယအဲၣ်ဒိးတဲယၤန့ၣ်ထံလီၤနီၤ. တဆါလၢ 2023 လါ December အသီ 10 နီၤ ဖဲနၢ်စၣ်အဝ့ၢ် တၢ်ထီၣ်သဲဝဲဒၣ်ဒုၣ်ဒါသုးမီၤစိရိၤအသုးကလၢၤဝံၤအလီၢ်ခံမး TNLA သ့ၣ်တဖၣ်န့ၣ် ဖဲအပူၤကွံာ်လါ December 15 သီနီၤ, မ့ၢ်ဝဲတၢ်မၤ 101 အသုးခိၣ်ဒိၣ်မ့ၢ် ဗိုလ်ချုပ်မင်းမင်းထွန်း တဂၤအံၤန့ၣ် တဂၤ ပၣ်ဃုာ်ဒီးသုးခိၣ်ဒိၣ်တဂၤမးနီၤ အပှၤသုးဖိအါဂီၢ်နီၤ ပှၤဖီၣ်န့ၢ်အိၣ်ဒၣ် ဖဲန့ၣ် အဝဲတပာ်လီၤစုအီၤပကျါနီၤ, ခီပညီအဝဲဃ့တၢ်အဂီၢ်န့ၣ် ပှၤဖီၣ်ချုးအိၣ်ဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. အဝဲန့ၣ် အနီၢ်နီၢ်န့ၣ် အတၢ်အိၣ်ဒီး video ဒ်နီၤ ကဲပတဲပၠးလၢအကွဲးဖျါလီၤဝဲတၢ်ကစီၣ်ဂ့ၢ်ကျိၤနီၤ, video န့ၣ် ဘၣ်အိၣ်ထီၣ်ကွၢ်လၢဝဲဒၣ်အ Telegram channel နီၤ, လၢ ခေတ်သစ် Media Telegram channel န့ၣ် မ့ၢ်အိၣ်ထီၣ်ဖဲန့ၣ်န့ၣ် အဝဲဒၣ် video အိၣ်မးနီၤ, နကနၣ်ဝဲဒၣ်တၢ်တဲတၢ်န့ၣ် ကတဲဝဲဒ်လဲၣ်မးနီၤ, မ့ၢ်တဲယၤန့ၣ် အဝဲတကွဲးဖျါယၤမးနီၤ, ဒီးတၢ်တဂၤန့ၣ် ပဖီၣ်ချုး မ့မ့ၢ်လၢအဂၤလၢညါပၢ်ညါန့ၣ် ပှၤတဖီၣ်ဘၣ်နီၤ, နာ်က့ဒုၣ်ဒါသုးမီၤစိရိၤန့ၣ်ဒီး မ့ၢ်ပာ်လီၤတၢ်စုကဝဲၤလၢန့ၣ် ပှၤတမၤနီတမံၤနီၤ, ပှၤပျဲက့ၤအီၤထံလၢ လီၢ်ကၤန့ၣ်နီၤ ပှၤသုးခိၣ်ဒိၣ်အိၣ်ဒီးဃုဂၤညါနီၤ, ပှၤပျဲက့ၤအီၤကၠီနီၤ, က့ၤတုၤလီၤတၢ်မ့ၢ်အီၤလၢတၢ်ဖီၣ်ဒီးဝဲဒီး နာ်က့တၢ်ကစီၣ်ဒီး အတဖီၣ် အဝဲဒၣ် အတဖီၣ်ဝဲဒၣ် အဝဲ တမၢဝဲဟံးမူဒါလၢၤဘၣ်နီၤ, မၤက့ၤဝဲဒၣ်လၢ အယၤအံၤအါနီၤ အယၤတၢ်မး, အဝဲမၤက့ၤလၢအယၤတၢ် အဝဲဒၣ်စံၣ်ကူးတၢ်ဖဲသ့ၣ်တဖၣ်န့ၣ် က့ၤပာ်က့ၤဝဲမူဒါလၢန့ၣ် မ့ၢ်အလီၢ်လၤဒ်ကဲလၢတၢ်မၤမူမတီၢ်တအိၣ်လၢၤဘၣ်နီၤ. အဝဲန့ၣ်မ့ၢ်အဒုၣ်ဒါသုးမီၤစိရိၤသ့ၣ်တဖၣ်တၢ်မၤအၢမၤသီဝဲဒၣ် ပဝဲဒၣ်ကလုာ်ဒူၣ်ဖိသ့ၣ်တဖၣ်နီၤ, အတၢ်မၤအၢမၤသီဘျီဒီး ပှၤဖီၣ်ချုးတၢ်ဒုးပူၤဘျီဒီး ဃ့ကညးထီၣ်ကဒါ အခီပညီတအိၣ်ဘၣ်နီၤ ယတဲယၤန့ၣ်လီၤနီၤ. ဒီးတၢ်ကစီၣ်ခဲလၢာ်ဝဲလီၤနီၤ, စံးဘျုးဘၣ်မိၢ်သရၣ်သမါလၢကွၢ်ယတၢ်ကစီၣ်အိၣ်ဆူၣ်လၢကီၢ်မၤန့ၢ်အီၤကဲ ပဒုၣ်ပဒါကိးဂၤဒဲးတက့ၢ်. တၢ်ဘျုးလီၤ တၢ်ဘျုး.